ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤန့ၣ် အဝဲဒၣ်ယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤနီၤ. ပှၤတိခိၣ်တဒူၣ်န့ၣ်နီၤ သူဝဲဒၣ် Facebook န့ၣ် လၢဒိၣ်ထူကီၢ်နီၤ, ဘၣ်ဆၣ်နာ်က့ဒီးပှၤဆှၢဃီၤစ့အကစၢ်န့ၣ် ပကိးဝဲဒၣ်မံၤလၢသရၣ်မုၣ်စ့ဒၤနီၤ. တၢ်လၢသရၣ်မုၣ်စ့ဒၤန့ၣ် အိၣ်ဝဲဒၣ်လၢကီၢ် Canada နီၤ, တၢ်လီၢ်ဃီန့ၣ် ပကိးဝဲဒၣ်လၢ Saskatoon နီၤ. အဝဲဒၣ်ဖဲမဟါတနံၤန့ၣ် ဆှၢဃီၤဝဲဒၣ်စ့လၢစ့ယိၤန့ၣ် 65,081 ဘးဒီး 65 စတၢၣ်နီၤ, လီၤလၢဝဲဒၣ်လၢ Canada စ့န့ၣ်သၢပီၢ်နီၤ, 65,081 ဘးဒီး 65 စတၢၣ်, ဒီးစ့သ့ၣ်တဖၣ်အံၤန့ၣ်ဒီး ယထုးထီၣ်န့ၢ်ဝဲဒၣ် 65,081 ဘးန့ၣ်လီၤနီၤ. ဒီးစ့သ့ၣ်တဖၣ်အံၤန့ၣ်နီၤ သရၣ်မုၣ်စ့ဒၤန့ၣ် မၢလီၤဃာ်ဝဲဒၣ်ဒ်အံၤနီၤ, မၢမၤစၢၤဝဲဒၣ်ပှၤဖှီၣ်ပှၤနးန့ၣ် ဒၢးခံဖျၢၣ်နီၤ, ယဲၢ်မၢပှ့ၤ, ဒီးမ့ၢ်ဝံၤဘျီန့ၣ်နီၤ စ့န့ၣ် ဟ့ၣ်ထွဲကဒီးပှၤဖှီၣ်ပှၤနးဒၢးခံဖျၢၣ်န့ၣ် တဂၤယဲၢ်ပီၢ်ကဒီးနီၤ, ကဲထီၣ်ဝဲဒၣ်စ့န့ၣ် ယဲၢ်တမၢနီၤ. အခီပညီန့ၣ်ဒီး မၤစၢၤပှၤဒၢးခံဖျၢၣ်န့ၣ် ယဲၢ်မၢနီၤ, မၤစၢၤဒီးတဖျၢၣ်န့ၣ် ယဲၢ်ပီၢ်ကဒီး ကဲထီၣ်ကဒီးတမၢ, ခဲလၢာ်စ့န့ၣ် ပာ်ဖှိၣ်န့ၣ် ကဲဝဲဒၣ်ဃုမၢနီၤ, ဃုမၢဝံၤဘျီန့ၣ် အစ့န့ၣ် အိၣ်ပိၢ်က့ၤဝဲဒၣ် 5,081 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်သရၣ်မုၣ်စ့ဒၤနီၤ အိၣ်လၢ Saskatoon လၢကီၢ် Canada န့ၣ်လီၤ. တၢ်ဘျုးဒိၣ်မးလီၤနီၤ. ဒီးဆူမဲာ်ညါတဂၤကဒီးန့ၣ်နီၤ အံၤတဂၤအံၤကဲဝဲဒၣ်ပဒီပုၢ်ဝဲၢ်ခွါတဂၤနီၤ, အဝဲဒၣ်မၤတၢ်လၢဝ့ၢ်ဘီကီးပူၤနီၤ, ဘၣ်ဆၣ်နာ်က့ဒီးအဝဲဒၣ် အိၣ်ဒူသဝီဃီန့ၣ်ဒီး ပကိးဝဲဒၣ်လၢသဝီပီတီၢ်နီၤ, သဝီပီတီၢ် တိခိၣ်တဂၤန့ၣ် အမံၤဝဲဒၣ်လၢမီၤပၣ်ဝ့နီၤ, မီၤပၣ်ဝ့ အဝဲဒၣ်ဆှၢဃီၤသကိးဝဲဒၣ်ဒီးအဖိဒိၣ်ခွါတဂၤနီၤ, ကိးဝဲဒၣ်မံၤလၢ ဖးတ့ၢ်န့ၣ်နီၤ, ခံဂၤလၢာ်န့ၣ် အိၣ်ဝဲဒၣ်လၢသဝီပီတီၢ်ဒ်သိးသိးလီၤနီၤ. အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤခဲလၢာ်န့ၣ် တမၢယဲၢ်ပီၢ်နီၤ, တမၢယဲၢ်ပီၢ်န့ၣ်နီၤ အဝဲဒၣ်မၢမၤစၢၤဝဲဒၣ်တၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ် တမၢနီၤ, ဝံၤဘျီန့ၣ်ဒီး အိၣ်တ့ၢ်က့ၤယဲၢ်ပီၢ်န့ၣ်ဒီး အဝဲဒၣ်ဒီပုၢ်ဝဲၢ်ခွါမီၤပၣ်ဝ့နီၤ မၢလီၤဃာ်ယၤတဲဝဲဒၣ် ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ပဒီပုၢ်ဝဲၢ်နီၤ ပှၤမၤတၢ်လၢယိၤကီၢ်ခံဂၤနီၤ ဆှၢဃီၤဝဲဒၣ်တၢ်မၤစၢၤနီၤ လၢတၢ်သူၣ်ထီၣ်ဝဲဒၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤနီၤ. ဒီးအဝဲဒၣ် မ့ၢ်ပာ်ဖှိၣ်ကဒါက့ၤလၢတၢ်မၤဘူၣ်လၢပဒိးန့ၢ်ဘၣ်ဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဂီၢ်န့ၣ်ဒီး ခီပညီပန့ၢ်ဝဲဒၣ် လၢအပူၤကွံာ်န့ၣ် 47,027 ဘးနီၤ, ဒီးတၢ်တဝီအံၤဒီးန့ၢ်ကဒီးတမၢကဒီးနီၤ, အဃိသတးဒီးန့ၣ်ဒီး န့ၢ်ဝဲဒၣ်စ့ 57,027 ဘးနီၤ, ပာ်ဖှိၣ်ကဒါခဲလၢာ်ခဲဆ့နီၤ စးထီၣ်လၢအိးထီၣ်တၢ်မၤစၢၤန့ၣ်ဒီး န့ၢ်ဝဲဒၣ်စ့နီၤ လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ် 54,521 ဘးနီၤ, 54,521 ဘးန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်နီၤ တမူတကိးသ့ၣ်တဖၣ်ဒိၣ်မး လၢဆှၢဃီၤတၢ်မၤစၢၤန့ၣ်လီၤ. တနံၤညါအံၤ ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.